မ်သုဘၣ်မုာ်ထီဘိတက့ၢ်. တနံၤညါအံၤ ပကမၤလိသကိးသူၣ်ဂ့ၢ်သးကျိၤအလံာ်ရိဖှိၣ်, ဒီးပကမၤလိဘၣ်ဃးဒီးတၢ်ကဲခိၣ်ကဲနၢ်, လံာ်စီဆှံအတၢ်ကဲခိၣ်ကဲနၢ်, လံာ်စီဆှံညါပူၤခိၣ်နၢ်သ့ၣ်တဖၣ်အဂ့ၢ်, ဒီးပကမၤပှဲၤဒၣ်လၢ လံာ်တၢၡမူၤအ့လးလီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံတဲတၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤအံၣ်စရ့လးဖိအတၢ်အိၣ်မူဘၣ်တၢ်ပၢဆှၢလၢခိၣ်နၢ်သ့ၣ်တဖၣ်အကလုာ်ကလုာ်, ခိၣ်နၢ်လၢအကသူၣ်ထီၣ်ဘှီထီၣ်ဘီမုၢ်, ခိၣ်နၢ်လၢအကဆှၢအဝဲသ့ၣ်တဖၣ်လၢတၢ်ဘူၣ်ထူဘါယွၤ, တၢ်ရ့လိာ်သးဒီးကစၢ်ယွၤ, ခိၣ်နၢ်လၢအကပၢဆှၢအဝဲသ့ၣ်တဖၣ်လၢ တၢ်မ့ၢ်စီၤလိၤစီၤပၤ, ဒီးအခဲအံၤပကမၤလိသကိး ခိၣ်နၢ်လၢကဆှၢအဝဲသ့ၣ်တဖၣ်လၢသူၣ်ဂ့ၢ်သးကျိၤ, ကစၢ်ယွၤကအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ဖှံသးနၤခဲလၢာ် ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်အမံၤအဃိလီၤ, ပၢ်ယွၤဧၢ, အၤမ့ၣ်. လံာ်တၢၡမူၤအ့လး မ့ၢ်ဝဲဒၣ်လံာ်လၢအဘၣ်ဃးဒီး ပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်လၢအလုၢ်ထီၣ်ပာ်ထီၣ်တၢ် ဒ်တၢ်ဘူၣ်တၢ်ဘါအခိၣ်အနၢ်အသိးလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤဃုထၢထီၣ်အီၤ လၢကအိၣ်ဒီးတၢ်စိတၢ်ကမီၤ လၢတၢ်ဃုထၢထီၣ်စီၤလိၤစီၤပၤ လၢအကဆှၢပှၤဂီၢ်မုၢ်အဂီၢ်လီၤ. နီၢ်နီၢ်တခီ စီၤၡမူၤအ့လးန့ၣ်န့ၣ် မ့ၢ်ဒၣ်ပှၤလၢအဘၣ်ဃးဒီးတၢ်လုၢ်တၢ်ပာ် လၢကလုၢ်ထီၣ်ပာ်ထီၣ်တၢ်ဆူကစၢ်ယွၤအအိၣ်, ဒ်စီၤမိၤၡ့တၢ်သိၣ်တၢ်သီ လၢအလိၣ်အလီၢ်အိၣ်ဝဲလၢတၢ်လုၢ်တၢ်ပာ်အဂီၢ်အံၤန့ၣ်လီၤ. ဒီးလံာ်တၢၡမူၤအ့လးအညါပူၤဝဲန့ၣ်န့ၣ် အဝဲ စီၤအ့လံ ဒီးအဖိဆၢန့ၣ်န့ၣ် မ့ၢ်လၢအတပိာ်ထွဲဝဲဒၣ် ကစၢ်ယွၤအတၢ်သိၣ်တၢ်သီတၢ်မၤလိာ်အဃိသတးန့ၣ်ဒီး ကစၢ်ယွၤညိကွံာ်အဝဲသ့ၣ်တဖၣ်, ဒီးကစၢ်ယွၤဃုထၢထီၣ်စီၤၡမူၤအ့လး, စီၤစီလူး, ဒီးစီၤယိၤနၤသၣ်, စီၤဒၤဝံးသ့ၣ်တဖၣ်, အဝဲလၢလံာ်စီဆှံတဘ့ၣ်အပူၤအံၤန့ၣ်လီၤ. ဒီးလံာ်စီဆှံတဘ့ၣ်အံၤအတၢ်ကလုၢ်ထူအီၤန့ၣ်န့ၣ် အိၣ်ဝဲဒၣ်ဖဲ တၢၡမူၤအ့လးအဆၢဒိၣ် 13 အဆၢဖိ 14 လီၤ. ယွၤဃုထၢန့ၢ်လံပှၤဒ်အသးဒၣ်ဝဲအသိးတဂၤ, ဒီးယွၤမၤလိာ်လံအီၤလၢအကကဲထီၣ်ပှၤဂီၢ်မုၢ်အခိၣ်လံ. အဂ့ၢ်ဒ်အံၤ, နတတိၢ်န့ၢ်ဘၣ် တၢ်လၢယွၤမၤလိာ်နၤဘၣ်. အခီပညီ တၢ်ကဲခိၣ်ကဲနၢ်န့ၣ်န့ၣ် အဝဲမ့ၢ်ဒၣ်တၢ်ဒိကနၣ်ကစၢ်ယွၤ, တၢ်ပသးဒ်သိးဒီးကစၢ်ယွၤန့ၣ်န့ၣ် အဝဲမ့ၢ်တၢ်လၢကစၢ်ယွၤကဃုထၢထီၣ်ပှၤ လၢပကကဲထီၣ်ခိၣ်နၢ်အဂီၢ်အံၤန့ၣ်လီၤ. လံာ်စီဆှံတဘ့ၣ်ညါအံၤန့ၣ် ဘၣ်တၢ်နုာ်လီၤအဆၢဒိၣ် 1 ပတုၤလၢ 7 န့ၣ်န့ၣ် စီၤၡမူၤအ့လး ဒ်အမ့ၢ်စံၣ်ညီၣ်ကွီၢ်လၢခံကတၢၢ်တဂၤအသိး, အဝဲမ့ၢ်စ့ၢ်ကီး ပှၤလုၢ်တၢ်အဒိၣ်, ဒီးအဝဲမ့ၢ်စ့ၢ်ကီးစံၣ်ညီၣ်ကွီၢ်လၢခံကတၢၢ်တဂၤ, အဆၢဒိၣ် 1 ပတုၤလၢအဆၢဒိၣ် 7, ဒီးခံခါတခါန့ၣ် တဲဒၣ်အဆၢဒိၣ် 8 ပတုၤလၢ 15 န့ၣ်န့ၣ် စီၤစီလူး ဒီးဒ်အမ့ၢ်စီၤပၤတဂၤအသိး, ဘၣ်ဆၣ်က့န့ၣ်ဒီးကစၢ်ယွၤညိကွံာ်အီၤ, အဆၢဒိၣ် 8 ပတုၤလၢ 15, ဒီးသၢခါတခါန့ၣ် အဆၢဒိၣ် 16 ပတုၤလၢ 31 န့ၣ်န့ၣ် တၢ်ကတဲာ်ကတီၤစီၤဒၤဝံး ဒ်သိးဒီးအဝဲကဲထီၣ်စီၤပၤ, ဒီးကဆှၢပှၤဂီၢ်မုၢ်ဒ်စီၤပၤအသိးန့ၣ်လီၤ. လံာ်စီဆှံတဘ့ၣ်အံၤန့ၣ်မ့ၢ်ဝဲဒၣ် The Transition of Centralized Leadership အခီပညီန့ၣ်န့ၣ် ခိၣ်နၢ်လၢအကတီခိၣ်ရိၣ်မဲတၢ် လၢ centralize န့ၣ်လီၤ. အခီပညီန့ၣ် ပှၤခဲလၢာ်ကပာ်ဖှိၣ်ထီၣ်အသးကဒိကနၣ်အီၤလီၤ. ဒီးအဝဲအံၤန့ၣ်န့ၣ် တၢ်ဂ့ၢ်မိၢ်ပှၢ်သ့ၣ်တဖၣ်န့ၣ်န့ၣ် အဝဲအိၣ်အါမံၤလီၤ. နီၢ်ဃၤနၤ အတၢ်ကီတၢ်ခဲလၢအဖိတအိၣ်ဒီး အဝဲဘါထုကဖၣ်တၢ်ဒီး အဝဲဒိးန့ၢ်ဘၣ်ဝဲဒၣ်အဖိ, ဒ်န့ၣ်အသိးန့ၣ်လီၤ. ဒီးဘၣ်ဃးဒီးတလါစီဆှံ ဘၣ်တၢ်မၤန့ၢ်အီၤ, ဒီးဘၣ်တၢ်မၤန့ၢ်အီၤ, ဒီးပှၤလုၢ်တၢ်အဒိၣ်စီၤအ့လံအတၢ်သံ, ဒီးစီၤၡမူၤအ့လး အဝဲအတၢ်မၤနၢၤသ့ၣ်တဖၣ်, ဒီးတဆီတဆီန့ၣ်ဒီး ပတုၤဆူ စီၤဒၤဝံး အဝဲမၤနၢၤဝဲဒၣ်စီၤကၤလံယါ, ဒီးစီၤဒၤဝံးမ့ၢ်ပှၤတဂၤလၢအပၢဘၣ်ပှၤအံၣ်စရ့လးဖိလီၤ. လံာ်စီဆှံတဘ့ၣ်အံၤအတၢ်တိာ်အီၤန့ၣ်န့ၣ် မ့ၢ်ဒ်သိးကပာ်ဖျါထီၣ်ခိၣ်နၢ် အတၢ်လဲလိာ်အသးတဆီတဆီန့ၣ်လီၤ. Judges to King လၢ လၢညါခီန့ၣ်န့ၣ်ဒီး စီၤမိၤၡ့ လၢအထုးထီၣ်ကွံာ်ပှၤဂီၢ်မုၢ်, ဒီးလၢခံအံၤန့ၣ် စံၣ်ညီၣ်ကွီၢ်တဖၣ်, စီၤယိၤၡူဒီးစံၣ်ညီၣ်ကွီၢ်တဖၣ်, ဒီးခဲအံၤန့ၣ် ပှၤလုၢ်တၢ်အဒိၣ်, ဒီးအကဘၣ်တၢ်ဃုထၢထီၣ်ဆူစီၤပၤလီၤ. အဝဲအံၤန့ၣ်ပာ်ဖျါထီၣ်ဝဲဒၣ်လၢ စံၣ်ညီၣ်ကွီၢ် ပှၤ godly judge could rule အခီပညီန့ၣ် စံၣ်ညီၣ်ကွီၢ်လၢအဂ့ၤတဂၤန့ၣ် သ့ပၢသ့ဆၢတၢ်လၢတၢ်ဆီကတၢၢ်အကီအခဲသ့ၣ်တဖၣ်အပူၤလီၤ. ပာ်ဖျါထီၣ်ဝဲဒၣ်လၢစီၤအၤဘြၤဟၣ် အတၢ်လီၤစၢၤ, အတၢ်ဆိၣ်ဂ့ၤဆိၣ်ဝါ ဘၣ်တၢ်မၤလၢထီၣ်ပှဲၤထီၣ်, ဒီးပာ်ဖျါထီၣ်ဝဲဒၣ်လၢ ခိၣ်နၢ်လၢအမၤနၢၤတၢ် ဒီးခိၣ်နၢ်လၢအတမၤနၢၤတၢ်, successful and unsuccessful leadership, တၢ်ကဲခိၣ်ကဲနၢ်လၢအမၤနၢၤတၢ် ဒီးတၢ်ကဲခိၣ်ကဲနၢ်လၢအတမၤနၢၤတၢ်န့ၣ် မ့ၢ်တၢ်ဒ်လဲၣ်ဒ်လဲၣ်အဂ့ၢ်အံၤန့ၣ်လီၤ. ဒီးပမ့ၢ်လဲၤဆူ leadership lessons န့ၣ် တၢ်ကဲခိၣ်ကဲနၢ်အဂံၢ်စၢ်ဒ်ဒီး တၢတခါန့ၣ် leadership models အဝဲအံၤန့ၣ် တၢ်ကဲခိၣ်ကဲနၢ်အဒိထီၣ်ထီ, leadership models, Samuel model, Saul model and David model န့ၣ် အဝဲဘၣ်တၢ်ပာ်ဖျါထီၣ် ဒီးဘၣ်တၢ် compare and contrast it, ဘၣ်တၢ်ထိၣ်သတြီၤအီၤ ဒီးဘၣ်တၢ်မၤလီၤဆီအီၤ ထီဒုၣ်ထီဒါအီၤအံၤန့ၣ်လီၤ. တၢ်ဂ့ၢ်အိၣ်ဝဲအါမံၤ လၢတၢ်ကဲခိၣ်ကဲနၢ်ဝဲအပူၤလီၤ. ကဲ, အဃိသတးန့ၣ်ဒီး တၢ်ဂ့ၢ်မိၢ်ပှၢ်န့ၣ် leadership that responds to God with integrity, ခိၣ်နၢ်လၢအမၤဆၢက့ၤကစၢ်ယွၤအိၣ်ဒီးတၢ်သးတီန့ၣ်န့ၣ် ကဘၣ်တၢ်ဆိၣ်ဂ့ၤဆိၣ်ဝါလီၤ. ခိၣ်နၢ်လၢအတမၤဆၢက့ၤကစၢ်ယွၤ လၢတၢ်သးတီအပူၤဝဲန့ၣ်န့ၣ် အဝဲန့ၣ်ကစၢ်ယွၤကလဲၤသဒၣ်အီၤ လၢဆူညါကစၢ်ယွၤအတၢ်တိာ်တၢ်ကျဲၤသ့ၣ်တဖၣ်အပူၤန့ၣ်လီၤ. ခိၣ်နၢ်လၢအသးတီဒီးကစၢ်ယွၤန့ၣ် ကစၢ်ယွၤဆိၣ်ဂ့ၤအီၤဒီးဆူညါ ခိၣ်နၢ်အတၢ်မ့ၢ်တၢ်သ့ၣ်တဖၣ်စ့ၢ်ကီး ကစၢ်ယွၤဃုထၢထီၣ်လၢအဖိအလံၤအစၢၤအသွဲၣ်န့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိတၢတမံၤလီၤ. Leadership models အဃိသတးန့ၣ်ဒီး ပကကဲထီၣ်ခိၣ်နၢ်ဒ်လဲၣ် ဒိထီၣ်ထီဒ်လဲၣ်တကလုာ်လဲၣ်. ဒီးခံမံၤတမံၤန့ၣ် selection processes အခီပညီန့ၣ် ကစၢ်ယွၤန့ၣ် ဃုဒၣ်ခိၣ်နၢ်တနဲၣ်နဲၣ်လီၤ. အဃိသတးန့ၣ် တမ့ၢ်ကစၢ်ယွၤပာ်လီၤခိၣ်နၢ်တဘျီဃီဒီး အဝဲလီၤစိၤလီၤထီဘၣ်. ပမ့ၢ်တီၢ်လီၤတၢ်အိၣ်ဖှိၣ်သရၣ်န့ၣ် အါတက့ၢ်န့ၣ် ပတဲလၢပဖျီနၤဒီးတၢ်အိၣ်ဖှိၣ်လီၤ. နကဘၣ်သးတီလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ်ကွၢ်ဝဲဒၣ်ခိၣ်နၢ်အသးလီၤ. ခိၣ်နၢ်လၢအသးတီဒီးကစၢ်ယွၤ ကစၢ်ယွၤဃုထၢအီၤဒီးခိၣ်နၢ်လၢအတသးတီဒီးကစၢ်ယွၤသ့ၣ်တဖၣ်န့ၣ်န့ၣ် ကစၢ်ယွၤညိကွံာ်အီၤအံၤန့ၣ်လီၤ. တၢ်မၤလိသၢမံၤတမံၤ leadership transition အခီပညီန့ၣ်န့ၣ် ခိၣ်နၢ်တဆီဒီးတဆီ ကအိၣ်ထီၣ်ကလဲလိာ်အသး တၢ်ဝဲအံၤန့ၣ်န့ၣ် ကးဒိၣ်အီၤန့ၣ်မ့ၢ်ဒၣ် complexity, complexity စံးန့ၣ်န့ၣ် အဝဲန့ၣ် ဘံဘူဆးဃာ်လိာ်အသး, အဃိသတးန့ၣ်န့ၣ်ဒီး တၢ်လၢအဘံဘူဆးဃာ်လိာ်အသး အဲၣ်ဒိးစံးဝဲဒၣ်န့ၣ်န့ၣ်ဒီး ခိၣ်နၢ်လၢအသးတီဒီးကစၢ်ယွၤန့ၣ်န့ၣ် ကစၢ်ယွၤကဃုထၢထီၣ်အီၤပတုၤလၢအဖိစိၤလံၤစိၤန့ၣ်လီၤ. ဒီးခိၣ်နၢ်လၢအတသးတီဒီးကစၢ်ယွၤဒ်ဒီး ကစၢ်ယွၤတဃုထၢအီၤဘၣ်. ဘၣ်ဆၣ်က့န့ၣ် တဘျီတခီၣ်န့ၣ်ဒီး လၢပှၤလၢအတသးတီအဒုၣ်ထၢအပူၤဝဲန့ၣ် စဲန့ၣ်စးမီၤန့ၣ်ဒီး ကစၢ်ယွၤဃုထၢထီၣ်တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲဒၣ်. အဃိသတးန့ၣ် အတဲဒၣ်လၢ leadership is transition is complexity အိၣ်ဒီးအတၢ်ကီတၢ်ခဲသ့ၣ်တဖၣ်အံၤန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ်န့ၣ် အဝဲန့ၣ်န့ၣ် leadership transition န့ၣ် timing လိၣ်ဘၣ်ဒၣ်တၢ်ဆၢကတီၢ်လီၤ. တၢ်ဆၢကတီၢ်လၢအဘၣ်ဘျီးဘၣ်ဒါအဆၢကတီၢ်န့ၣ် ကစၢ်ယွၤဒုးအိၣ်ထီၣ်ခိၣ်နၢ်လီၤ. တၢ်ဆၢကတီၢ်မ့ၢ်တဘၣ်ဘျီးဘၣ်ဒါအဃိသတးန့ၣ်ဒီး ကစၢ်ယွၤတဒုးအိၣ်ထီၣ်ခိၣ်နၢ်ဘၣ်. အဝဲအံၤန့ၣ်သန့ၤထီၣ်အသး လၢကစၢ်ယွၤအတၢ်ဆၢတၢ်ကတီၢ်အံၤန့ၣ်လီၤ. ဒီးသၢမံၤတမံၤတဲဒၣ်လၢတၢ်ကဲခိၣ်ကဲနၢ် leadership is continuity အဝဲအံၤန့ၣ်န့ၣ် တၢ်လၢခိၣ်နၢ်တၢ်ကဲခိၣ်ကဲနၢ်န့ၣ်န့ၣ် မ့ၢ်ဒၣ်တၢ်လဲၤအသးတဘိယူၢ်ဃီလီၤ. အခီပညီန့ၣ်န့ၣ် ပမ့ၢ်တီဒီးကစၢ်ယွၤန့ၣ် ကစၢ်ယွၤန့ၣ်န့ၣ် အခီပညီန့ၣ် ကမၤဂၢၢ်မၤကျၢၤ ဒီးကသိးကဆိးကါဒံးပှၤ လၢခိၣ်နၢ်အလီၢ်, ဒီးပတုၤလၢပမ့ၢ်တအိၣ်မူဒၣ်လဲာ် အခီပညီန့ၣ်န့ၣ် အတၢ်လီၤစၢၤ မ့တမ့ၢ်ဒီးအကဒုစၢၤန့ၣ်န့ၣ် ပိာ်ထွဲထီၣ်အခံန့ၣ်လီၤ. ကးဒိၣ်အီၤန့ၣ်န့ၣ် leadership public confirmation တၢ်လၢတၢ်ကဲခိၣ်ကဲနၢ်န့ၣ်န့ၣ် အဝဲအံၤန့ၣ်န့ၣ် လိၣ်ဘၣ်ဝဲဒၣ်ကမျၢၢ်ခဲလၢာ်ခဲဆ့ အတၢ်ဘၣ်သူၣ်ဘၣ်သး, အဝဲတၢ်ဘၣ်သူၣ်ဘၣ်သး ကဘၣ်ဘၣ်သူၣ်ဘၣ်သးကိးဒံကိးနီၢ်ဂၤဒဲးဒီး ကဘၣ်မၤလၢမၤပှဲၤဝဲဒၣ်အံၤန့ၣ်လီၤ. အဝဲ ဒီးတၢ်မၤလိအဂုၤအဂၤဆၢန့ၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢ တၢ်လၢခိၣ်နၢ်န့ၣ်န့ၣ် Samuel learning to discern God's work is a classical အဝဲန့ၣ် နကဘၣ်မၤလိန့ၢ်ကစၢ်ယွၤအတၢ်ကတိၤ, ကစၢ်ယွၤအတၢ်သိၣ်လိသီလိနၤ, ဖဲအံၤန့ၣ် ပထံၣ်ဘၣ်စ့ၢ်ကီး ပိာ်မုၣ်အတၢ်ကဲခိၣ်ကဲနၢ်, ပိာ်မုၣ်အတၢ်ကဲခိၣ်ကဲနၢ်လၢ နီၢ်အဘံၣ်က့ၤ အဝဲဒၣ်လၢပိာ်ခွါယဲပၢတၢ်အဆၢကတီၢ်န့ၣ်န့ၣ် အဝဲအံၤန့ၣ် ပိာ်မုၣ်တဂၤန့ၣ် အဝဲကဲခိၣ်ကဲနၢ်, ဒီးအဝဲပာ်ဖျါထီၣ်အတၢ်ကူၣ်သ့အတၢ်သးဆး လၢတၢ်မၤဘၣ်လိာ်ဖိးဒ့က့ၤတၢ်လၢတၢ်ဘၣ်လီၢ်ဘၣ်စးသ့ၣ်တဖၣ်အပူၤန့ၣ်လီၤ. အဃိသတးဒီးပမၤလိန့ၢ်ခိၣ်နၢ်အဂ့ၢ်, ဒီးခိၣ်နၢ်အတၢ်လဲလိာ်အသး တဆီဘၣ်တဆီအဂ့ၢ်, ဒီးပမၤလိဘၣ်ခိၣ်နၢ်အဂ့ၢ် လၢဘၣ်တၢ်ကွဲးအီၤ, အဃိသတးန့ၣ်ဒီးပတၢ်အိၣ်မူန့ၣ်န့ၣ် ပဘၣ်တၢ်ကွဲးတံာ်ဃာ် လၢပတၢ်ကဲခိၣ်ကဲနၢ်အပူၤလီၤ. ပမ့ၢ်သးတီဒီးကစၢ်ယွၤန့ၣ်ဒီး ပမ့ၢ်တအိၣ်လၢ position ဒ်ဒၣ်လဲာ်န့ၣ်န့ၣ်, မ့ၢ်တအိၣ်လၢတၢ်လီၢ်တၢ်ကျဲဒၣ်လဲာ်န့ၣ် ကစၢ်ယွၤအသးအိၣ်လၢကဃုထၢပှၤ, ဒီးကစၢ်ယွၤအသးအိၣ်လၢကညိကွံာ် ပှၤလၢကစၢ်ယွၤဃုထၢ အဝဲ complexity လီၤ. ကစၢ်ယွၤဖှူအီၤလံ စီၤစီလူးဘၣ်ဆၣ်က့န့ၣ်ဒီး ကစၢ်ယွၤတအဲၣ်ဒိးက့ၤအီၤန့ၣ်ဒီး အဝဲန့ၣ်ကစၢ်ယွၤညိကွံာ်အီၤလီၤ. အဃိသတးဒီး ဒ်လံာ်တၢၡမူၤအ့လးသိၣ်လိပှၤအသိး တၢ်ဒိကနၣ်ကစၢ်ယွၤ, တၢ်သးတီဒီးကစၢ်ယွၤ, တၢ်ပိာ်ထွဲကစၢ်ယွၤအတၢ်ဘၣ်သးမၤထွဲန့ၣ်န့ၣ် မ်ကမ့ၢ်ဒၣ်ဝဲလၢခိၣ်နၢ်လုၢ်ဒိၣ်ပှ့ၤဒိၣ် လၢပစိၤပဆၢကတီၢ် အဒိထီၣ်ထီအဂီၢ်အံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ဝါတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒီးစီၤပၤ, ကစၢ်ယွၤဃုထၢထီၣ်စီၤပၤ, ဒီးတၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ် အတၢ်ကဲခိၣ်ကဲနၢ်န့ၣ် တုၤဃီၤဆူစီၤလိၤစီၤပၤအတၢ်ကဲခိၣ်ကဲနၢ်, လၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤပှၤ ပမ့ၢ်ဘၣ်အိၣ်လၢခိၣ်နၢ်ဒ်လဲၣ်ဂ့ၤဒ်လဲၣ်ဂ့ၤအဖီလာ်, ပကမ့ၢ်ပှၤသ့ၣ်တဖၣ်လၢအမၤတၢ်လၢတၢ်သူၣ်တီသးရၤအပူၤ, ဒီးပသုတညိကွံာ်ကစၢ်ယွၤအတၢ်ဘၣ်အသးတဂ့ၤ, ဒီးကစၢ်ယွၤတသုတညိကွံာ်ပှၤတဂ့ၤ, ပသးအံၤကမ့ၢ်ဒၣ်တၢ်ဒ်ကစၢ်ယွၤအသးဒၣ်ဝဲအသိး, လၢတၢ်ကဲခိၣ်ကဲနၢ်အပူၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.